တဟါအံၤဒုး ဖုပမ့ၢ်လၢဟဲတဲလီၤဒိၣ်လံ တၢ်လၢပျၢၤဖိလၢအသီတဖျၢၣ်ဒိၣ်လီၤ. ကတဲလီၤမတၤဒုးလၢပျၢၤလဲၣ်, အဝဲဒၣ်နီၢ်တပိၢ်ဖီ, နခိးကနၣ်ဝဲနီၢ်တပိၢ်ဖီတမ့ၢ်အပိၢ်ပၢ်, ကလဲၣ်ဒုးကလဲၤဝဲပိၢ်ယၤလဲၣ်ဒုး အိၣ်ခိးကနၣ်ကွၢ်, ဂီၤလၢအဂ့ၤ ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤလီၤ. နီၢ်တပိၢ်ဖီဒုး တၢ်လၢနီၢ်တပိၢ်ဖီန့ၣ် ဝဲအိၣ်ဝဲဒီးအမိၢ်အပၢ်ခံဂၤ သၢဂၤလီၤ. နီၢ်တပိၢ်ဖီန့ၣ်ဒုး နီၢ်တပိၢ်ဖီန့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး တဲဝဲဒၣ်အမိၢ်အပၢ်န့ၣ် အဝဲဒုးမုၣ်ကနီၤလၢအမိၢ်ပၢ်ဒီးမၤသးညါအိၣ်ထီၣ်လံ တဲဝဲဒၣ်အမိၢ်ဒီးပၢ်ဧၢ, တဲဝဲဒၣ်အံၤဒုး ပဝဲဒၣ်ဒုး ပကမၤအီၣ်တၢ်မၤအီၣ်တၢ်ဖဲအံၤလီၤ. တနံၣ်တလါအံၤဒုး နီၢ်တပိၢ်ဖီန့ၣ်ဒုး တဲအမိၢ်ပၢ်ဒီး ဖဲသကိးမုၣ်ဧၢဒီး ကွၢ်လၢနကမၤမၢ် အန့ၣ်ခါဒုး မိၢ်ဒီးပၢ်ဒုးသးပှၢ်ထီၣ်လံအံၤဒုး, ယၤဒီး မ့ၢ်တထံၣ်န့ၣ်ဒုး နီၢ်တပိၢ်ဖီန့ၣ်ဒုး မၤအီၣ်ဝဲတၢ်န့ၣ်, နထံၣ်န့ၣ်ဒုး မၤအီၣ်မၤအီၣ်ဝဲတၢ် ကၢ်ကၢ်နးနး, နနီၢ်တပိၢ်ဖီန့ၣ်ဒုး ပှၤတထံၣ်န့ၣ်ဒုး အတမူအတကိးဟဲရိဖှိၣ်အီၤက့ၤ, နနီၢ်တပိၢ်ဖီန့ၣ်ဒုး မူကိးဟဲရိဖှိၣ်အီၤကၢ်နး, နထံၣ်န့ၣ်ဒုး တဘၣ်ကိးဘၣ်ဂီၤတၢ်နီတမံၤလၢၤဘၣ်, ထံၣ်န့ၣ်ဒုး အဝဲမၤဝဲတနံၣ်ဝံၤတနံၣ်, တလါဝံၤတလါ နထံၣ်န့ၣ်ဒုး နီၢ်တပိၢ်ဖီန့ၣ်ဒုး ပှၤတဲဝဲဒၣ်မိၢ်ဧၢ, တၢ်တနံၣ်ညါခဲဒုး သးကလဲၤမၤအီၣ်လၢ အဝဲဒၣ် ပယံၤထီၣ်တစဲးမၢ်, တဲဝဲဒၣ်အၢ, မ့ၢ်တနံၣ်ညါခဲန့ၣ်ဒုး ဝဲလဲၤမၤအီၣ်ဝဲတၢ်လၢ ဖးယံၤထီၣ်တစဲးလံ, နီၢ်တပိၢ်ဖီန့ၣ်ထံၣ်ဒုး လဲၤမၤအီၣ်ဝဲတၢ်မၤသးဒီး ဒိၣ်ထီၣ်တၢ်ဝဲဒၣ်ခိၣ်နူာ်ပှဲၤမတၤပှဲၤထီၣ်ဝဲလံက့ၤ, ဒီးတထံၣ်န့ၣ်ဒုး မိၢ်ပၢ်ဃီဒီးအိၣ်ဝဲလၢဟံၣ်န့ၣ် ဝဲမၤဝဲတၢ်န့ၣ် တမူတကိးလဲၤမၤဖိစၢၤအီၤက့ၤ, တဲပျးတၢ်န့ၣ်ဒုး, မ့ၢ်တထံၣ်န့ၣ်ဒုး နီၢ်တပိၢ်ဖီန့ၣ်ဒုး လဲၤမၤဝဲတၢ်လၢအဃုာ်န့ၣ် နထံၣ်န့ၣ်ဒုး, လဲၤမၤဝဲတၢ်လၢအဃုာ်န့ၣ်ဒုး သူၣ်လီၤဖျးလီၤဝဲဒၣ်တၢ်အီၣ်တၢ်အီ ကယဲၢ်မ့ၢ်တၢ်န့ၣ် တၢ်နၢမူတၢ်နၢဆှီသ့ၣ်မတၤဒုး ဝဲသူၣ်လီၤဝဲကၢ်နး, နနီၢ်တပိၢ်ဖီန့ၣ်ဒုး, ပှၤတထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ပှၤဝဲမၤဃုာ်ဖဲဒုး ခဲညါတနံၣ်ဒုး ပကကူးဘုကူးဟုနၤ တဲလိာ်သးဒီးတမူဒီးတကိးဧၢ, နီၢ်တပိၢ်ဖီန့ၣ် မၤဃုာ်န့ၢ်လၢပှၤဃၢၤထံးတစဲးနၤ တထံၣ်န့ၣ်ဒုး ပှၤဝဲအိၣ်လၢ အတၢ်လီၢ်တၢ်ကျဲန့ၣ်ဒုး ပှၤပၢတၢ်တနံၤတခီန့ၣ် ဝဲမိၣ်သးအီၣ်တၢ်ဆံၣ်နၤ တထံၣ်န့ၣ်ဒုး ပှၤဒ်သိးလၢ ကိးကျဲဖးတူာ်မဲာ်တဒုနၤဧၢ, တထံၣ်န့ၣ်ဒုး လိၣ်ထီၣ်သးလၢပှၤကညီ လီၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး လိၣ်ထီၣ်သးလၢပှၤကညီကၢ်နး, နနီၢ်တပိၢ်ဖီန့ၣ်အိၣ် အဝဲဒၣ်န့ၣ် ပှၤယံာ်ဘျီဝဲဟဲလၢပှၤဃုာ်ဃၢၤန့ၣ် ဝဲလၢပှၤဃုာ်ဃၢၤလံ ထံၣ်န့ၣ်ဒုး ပှၤဝဲတဲဝဲဒၣ်ခွါမုၣ်ဧၢ ဒီးမ့ၢ် သုမၤတၢ်ဒုးတၢ်မၤလဲၣ် မၤတၢ်နီတမံၤဝဲလဲၣ်, တဲဝဲဒၣ်ခွါဧၢ ပှၤကျိာ်ပှၤဃုန့ၣ် အိၣ်လၢန့ၣ် ပှၤအိၣ်လၢန့ၣ် ဖျါကၠိဝဲဒၣ်လၢန့ၣ် ပူၤလီၢ်ပူၤလီၢ်ပူၤလီၢ် ပှၤမၤအီၣ်သံၣ်မၤအီၣ်ဃုာ်ဒီဒူၣ်ဒီထၢ တဲပျးတၢ်န့ၣ်ဒုး နီၢ်တပိၢ်ဖီမၤဖဲန့ၣ်တလီၤ ပှၤကိးကျဲဖးတူာ်မဲာ်ဒုးဟဲလံ, နတထံၣ်န့ၣ် ဟဲဝဲတုၤလၢအိၣ်န့ၣ် တဲဝဲဒၣ်ခွါမုၣ်ဧၢ တဲဝဲဒၣ် ပှၤ တဲဝဲဒၣ်အံၤဒုး နမၤဃုာ်မၤသဝီဒုး တဲဝဲဒၣ်ကၢ်နး အါ တဲဝဲဒၣ်ခွါဧၢ, သးမၤအီၣ်သံၣ်မၤအီၣ်ဃုာ်ဒုး သးမၤမ့ၢ်လၢကၢ်နးမး တဲဝဲဒၣ်မ့ၢ်ကအီၣ်ဘၣ် မ့ၢ်ကအီၣ်ဘၣ်ဒုး သးတသ့ၣ်ညါက့ဘၣ် ဝဲတသ့ၣ်ညါလၢ ကိးကျဲဖးတူာ်မဲာ်ဘၣ် တထံၣ်န့ၣ်ဒုး ယံာ်ဘျီဒုး ပှၤတဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤဒုး ပမ့ၢ်လဲၤဃုအီၣ်တၢ်ဆံၣ်တၢ်အူဒုး ပဝဲတဲဒီးသ့ၣ်ညါလဲၣ် တဲဝဲဒၣ်နီၢ်တပိၢ်ဖီန့ၣ်, တဲဝဲဒၣ်သးမ့ၢ်လဲၤဃုအီၣ်တၢ်ဆံၣ်ဒုးအိၣ်ဝဲ တဲဝဲဒၣ်တၢ်ဆံၣ်န့ၣ်အိၣ်တထူၣ် တဲဝဲဒၣ်ဖဲန့ၣ်, မ့ၢ်ဘၣ်လဲၣ် မ့ၢ် တထံၣ်န့ၣ်ဒုး ပှၤနီၢ်တပိၢ်ဖီန့ၣ်ဒုး မိၣ်သးအီၣ်ထီၣ်တၢ်ဆံၣ်ယဲနၤတဲဝဲ, ယံာ်ဘျီဒုးဝဲလဲၤလီၤနၤ တထံၣ်န့ၣ်ဒုး အဝဲလဲၤလံ, တထံၣ်န့ၣ်ဒုး ဝဲလဲၤလဲၤတုၤမး တဲဝဲဒၣ်ခွါတၢ်ဆံၣ် ပှၤဝဲတံၢ်ဝဲတခိး နၢဃီ လၢအဝဲဒၣ်အဃုာ်ဃၢၤန့ၣ် တထူၣ်နၤ ပိၢ်သးမံထီၣ်ယဲ တခိးနၢဃီဝဲန့ၣ် ပှၤယံာ်ဘျီဒုး အတၢ်မံထီၣ်ဘျီဒုး ပှၤတၢ်ထီၣ်န့ၢ်အီၤနၤ တထံၣ်န့ၣ်ဒုး တၢ်ထီၣ်ဘျီဒုး ကိးကျဲဖးတူာ်မဲာ်ဒုးန့ၣ် က့ၤအိၣ်လၢလ့ပူၤန့ၣ်တဒုလီၤ လိၣ်ထီၣ်သးလၢပှၤကညီ နီၢ်တပိၢ်ဖီခီဒုး ပှၤတထံၣ်န့ၣ်ဒုး ပှၤထီၣ်န့ၢ်အတၤစံၣ်ဝံၤဘျီဒုး ပှၤဝဲကွၢ်မၤသး ပၢၢ်ဒီးပှၤဒိၣ်တၢ်ဂ့ၤက့ၤမၢန့ၣ် တထံၣ်ညါခဲန့ၣ်ဒုး ပှၤအံၤဘျီဒုး ဝဲကွၢ်ဝဲဂ့ၤထီၣ်ကဲးကဲး ကဲးကဲးနၤ ဒ်ကီးကျဲကီးတူာ်မဲာ် ကီးကျဲအတူာ်မဲာ်အီၤဒုး တၢ်ကွၢ်ဂ့ၤပာ်စၢၤဖးယံာ်လံ နီၢ်တပိၢ်ဖီန့ၣ် ပှၤတထံၣ်န့ၣ်ဒုး ကီးကျဲဖးတူာ်မဲာ်က့ၤလၢလ့ပူၤဘျီဒုး က့ၤမၤဂ့ၤမၤဝါထီၣ်တၢ် အတၢ်လီၢ်အတၢ်ကျဲ ကးဆးနးနး နၤတထံၣ်န့ၣ်ဒုး နီၢ်တပိၢ်ဖီခီဒုး အိၣ်ဝဲလၢအဃုာ်န့ၣ် ပှၤတပျုၤမး တပျုၤမးပျုၤမးလံ နၤတထံၣ်န့ၣ်ဒုး တပျုၤမးတၢ်န့ၣ်ဒုး ပှၤဝံၤထီၣ်ထီထီၣ်လံလံ တဲပၠးတၢ်န့ၣ်ဒုး ပှၤတ့ၢ်ဒုးကျီနီၣ်ဒုး ဝံၤလံ နၤတထံၣ်ဒုး မ့ၢ်ဝံၤဒုးတဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး ကျီနီၣ်ကျီမံၤသဲးဝံၤဘျီ တမူတကိးဟဲမၤဖိကၠီက့ၤ ပှၤတထံၣ်န့ၣ်ဒုး ကီးကျဲဖးတူာ်မဲာ်န့ၣ် ဟဲမၤပက့ၤနၤ တထံၣ်န့ၣ်ဒုး ပှၤစံးအီၤဒီးကီးကျဲဖးတူာ်မဲာ်ပူၤ ပှၤတဲအီၤ ဝဲတဲတကျၢၤဘၣ် တဲဝဲဒၣ် နီၢ်တပိၢ်ဖီန့ၣ် တကျၢၤလိာ်သးဒီးကီးကျဲဖး တကျၢၤလိာ်သးဒီးပှၤကညီတဂၤန့ၣ်ဘၣ် တဲဝဲဒၣ်အံၤဒုး ပှၤတထံၣ်န့ၣ်ဒုး ပှၤကီးကျဲဖးတူာ်မဲာ်ဟဲကူးစၢၤဝဲအဘု အဟုကးဆးနးနး နၤတထံၣ်န့ၣ်ဒုး ပှၤစံးအီၤဒီးန့ၣ်ဒုး ဝဲတဲဝဲဒၣ် သ့ၣ်ညါက့လဲၣ် တဲဝဲဒၣ်မ့ၢ်ဘၣ် ယံာ်ဘျီလၢ ကီးကျဲဖးတူာ်မဲာ်က့ၤလၢအတၢ်လီၢ်တၢ်ကျဲဘျီဒုး သ့ၣ်ညါက့လဲၣ် ဝဲတဲဝဲဒၣ် မ့ၢ်ပှၤတဂၤန့ၣ် အိၣ်ထူအိၣ်ထံးဖဲလဲၣ်ဒုး ပတသ့ၣ်ညါယၤ ပထံၣ်လၢဟဲဟးဖဲအံၤ ပထံၣ်ဖဲအံၤဒုး ပတယာ်တဘၣ်ဘၣ် တဲဝဲဒၣ် ပအဲၣ်အီၤဒီးပအဲၣ်တဘူၣ်ဘၣ် တဲဝဲဒၣ် မ့ၢ်ခဲကိးဒီးပှၤမူးပှၤနီၢ်ဒီး ကွၢ်တကွၢ်ထံကွၢ်ဆးဒီးပှၤမူးပှၤနီၢ်မ့ၢ်ကလဲၣ် ယံာ်ဘျီဒုးဝဲကူးဘုကွၢ်ထံ ကွၢ်ထံဝဲဒၣ်ဘျီဒုး ပှၤတၢ်ဒုး တမ့ၢ်ပှၤမူးပှၤနီၢ်ဘၣ် နတဲဝဲဒၣ် တမုၢ်သ့ၣ်တခွါသ့ၣ်ဧၢ တဲဝဲဒၣ်ဒီး ပှၤမတၤဒုးလဲၣ်အါ တဲဝဲဒၣ် သးကွၢ်ထံထံဒုး တမ့ၢ်ပှၤကညီဘၣ် တထံၣ်န့ၣ်ဒုး ပှၤတၢ်ဟဲကူးဘုကူးဟုဒီးဝံၤ လံနၤတထံၣ်န့ၣ်ဒုး တၢ်ဟဲမၤစၢၤအီၤဝံၤမူးမူးနီၢ်နီၢ် ဘျီဒုးအတၢ်က့ၤနၤ တဲဝဲဒၣ်ပှၤတဂၤဒုး သးတသ့ၣ်ညါဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး အဝဲဝံထီၣ်က့ၤဝဲအဘုဖိဟုဖိယံာ်ဘျီဒုးန့ၣ် သရၣ်ပၢၢ်လီၤဝဲကးကးနးနး နၤတထံၣ်န့ၣ်ဒုး ပၢၢ်လီၤဘုဖိဟုဖိလံ တထံၣ်န့ၣ်ဒုး ပၢၢ်လီၤဝဲမူးမူးနီၢ်နီၢ်နၤတထံၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ပၢၢ်ဝဲပၢၢ်ဝဲတပှၢ် နၤတထံၣ်န့ၣ်ဒုး တပျုၤပၢၢ် တပျုၤပၢၢ်ဝံၤဝဲဒၣ် တနီၤလံ ပှၤတၢ်ဟဲပၢၢ်ကၠီၤက့ၤ နၤဝဲတသဲဘၣ် ယံာ်ဘျီဒုး ပှၤ ဒၣ်တကိးမုၣ်အိၣ်တဂၤက့ၤ နၤတထံၣ်န့ၣ်ဒုး တကိးမုၣ်တဂၤဒုး ပှၤတကိးမံၤဘၣ် တထံၣ်န့ၣ်ဒုး တကိးမုၣ်ဂၤန့ၣ်ဒုး ပၢၢ်ဒီးတၢ်တဲအီၤဒီး ခွါမုၣ်ဧၢ နဘၣ်မၤလဲၣ်အါ သးတမၤဘၣ် တဲဝဲဒၣ် သးဝဲဒၣ်အံၤသးအိၣ်တဂၤလီၤ တဲဝဲဒၣ် သးမိၢ်တအိၣ် သးမိၢ်အိၣ် သးပၢ်အိၣ်လၢဟံၣ်အိၣ်လၢဃီ သးဘၣ်ဟဲဖံးဟဲမၤတဂၤ သးတမၤသးဖိသးဝၤညီဘၣ်အံၤ နတဲဝဲဒၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အတကိးမုၣ်တဂၤန့ၣ်ဒုး ပှၤကွဲဒီးကီးကျဲဖးတူာ်မဲာ်နၤ ကီးကျဲဖးတူာ်မဲာ်လဲၤဝဲလၢအတၢ်လီၢ်တၢ်ကျဲ တၢ်မၤစၢၤဝဲန့ၣ် ပှၤတဲဝဲဒၣ်သးခွါမုၣ်ဒုးတအဲၣ်နၤဘၣ် တဲဝဲဒၣ် အဲၣ်ဘၣ်ဆိဝဲတဂၤဃီဒုး ကီးကျဲဖးတူာ်မဲာ်အီၤဒုး ပှၤ မ့ၢ်တထံၣ်န့ၣ်ဒုးဝဲပှၤ ယံာ်ဘျီဒုးဝဲ အတခွါမုၣ်တဂၤဒုး ကန့ၢ်ဘၣ်ဒီးကီးကျဲဖးတူာ်မဲာ်လီၤ နတထံၣ်န့ၣ်ဒုး ယၤဒီး မ့ၢ်န့ၢ်ဘၣ်ဖိန့ၢ်ဘၣ်ဝၤဒီးန့ၢ်ဘၣ်လၢကနၤဒီးနဲမး တဲဒၣ် သးဝဲဒၣ်အံၤ သးကအိၣ်ကၢလီၤ သးအိၣ်ဒီဖိမိၢ်သၢဂၤလီၤ ဒီးသးပၢ်အိၣ်ယၤန့ၣ် သးမၤကၢအံၤဒီး သးအီၣ်ကၢအံၤလီၤ တဲဝဲဒၣ်အံၤ မ့မ့ၢ်ကၢန့ၣ်ခီဒီးတလိၣ်ဘၣ် တဲဝဲဒၣ်သးဖိမုၣ်ဒုး အဝၤမ့ၢ်အိၣ်ဒီးအိၣ်ဒၣ်ဝဲ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အဖိမုၣ်တဂၤန့ၣ်ဒုး ဒီးကီးကျဲဖးတူာ်မဲာ်ဒုးနၤ တထံၣ်န့ၣ်ဒုး ပှၤ အမံဃုာ်ဖီၣ်ဟုလံ ထံၣ်န့ၣ်ဒုး ပှၤတဲဝဲဒၣ်အံၤဒုး ဘၣ်မၤနၤ တဲဝဲဒၣ်မ့ၢ်တမၤဒုး ပှၤ တထံၣ်ကီးကျဲဖးတူာ်မဲာ်တဲအီၤဒီးလၢသးဟံၣ်သးဃီဒီးတအိၣ်က့ဘၣ် သးဘၣ်ဟးကၢအံၤလီၤ တဲဝဲဒၣ် ဒီးလိၣ်ဘၣ် ဟဲအိၣ်က့ၤလၢပဟံၣ် ဟဲအိၣ်က့ၤလၢပဃီသု ပှၤတဲအီၤ ကီးကျဲဖးတူာ်မဲာ်န့ၣ် ဟဲအိၣ်ဝဲန့ၣ် တထံၣ်န့ၣ်ဒုး ဟဲအိၣ်ဝဲလၢပှၤဟံၣ်ပှၤဃီလံ တထံၣ်န့ၣ်ဒုး ပ ပှၢ်န့ၢ်ဖိန့ၢ်မါန့ၢ်ဝဲဒၣ်ဒီးအတခွါမုၣ်ကၠးနး, နၤတထံၣ်န့ၣ်ဒုး ပှၢ်အိၣ်ယံၤထီၣ်ထီထီၣ်လံ, နၤတထံၣ်န့ၣ် အိၣ်ယံၤထီၣ်ထီထီၣ်ဒီးကၢ်လဲၣ် အဖိန့ၣ်အမိၢ်န့ၣ်ဒုး ဒၢထီၣ်လံ, နၤတထံၣ်န့ၣ်ဒုး ဒၢထီၣ်ဘျီဒုးအၢ ဒီးဖိဒီးအိၣ်လီၤဒီး လၢအမဲာ်အိၣ်ဒီးဒ်လဲၣ်, တထံၣ်န့ၣ်ဒုး ပှၤဟးဃုကွၢ်ပှၤဖိသၣ်မဲာ်တအိၣ်အိၣ်တဂၤန့ၣ်နၤပှၤ, အံၤဘျီဒီး အၢ သးဖိဒီးမဲာ်အိၣ်ဒီးသးဝဲသးမဲာ်တအိၣ်ဒီးကလဲၣ်, နအိၣ်လီၤဒီးတဂၤတၢ်မဲာ်အိၣ်နၤ, အ့ ဒီးမ့ၢ်မတၤဒုးဖိလဲၣ်, တၢ်အိၣ်သၢဂၤနၤ မဲာ်အိၣ်ဝဲ သၢဂၤလၢ နၤတထံၣ်ဒုး ပှၤမ့ၢ်ဘၣ်မၤဒ်လဲၣ် တထံၣ်န့ၣ်ဒုး ပှၤဖိသၣ်ဒီးမဲာ်အိၣ်ဝဲသၢဂၤလၢ နၤတထံၣ်န့ၣ်ဒုး ပှၤ မၤတဘၣ်နၤထံၣ်န့ၣ်ဒုး ခွါမုၣ်ဧၢ တဲဝဲဒၣ်ဒီးနဖိအိၣ်လီၤဒီးမဲာ်အိၣ် ညီကိးဂၤလီၤ အိၣ်ကိးဂၤဒဲးလီၤ, သၢဂၤမ့ၢ်သးဝၤတဂၤမ့ၢ်မတၤဒုးလဲၣ် ဒီးမ့ၢ်ပသ့ၣ်ညါက့ၤဧါ, တဲဝဲဒၣ်ယံာ်ဘျီဒုး အဝၤန့ၣ်ဒုး မဲာ်ဆှးထီၣ်လံ, နၤတထံၣ်န့ၣ်ဒုး မဲာ်ဆှးဝဲဒီးအမါဘျီဒုး ပဟးဝ့ၢ်ဟးဝီၤဘျီဒုး ပက့ၤဝဲလၢအတၢ်လီၢ်တၢ်ကျဲန့ၣ်, အမိၢ်ကီၢ်ဒီးကွၢ်ဝဲဒီးအဖိသၢဂၤန့ၣ် အိၣ်ဒီးအမဲာ်ဒီးအဲ ဝံၤတၢ်လံ, နၤဖိသၢဂၤမဲာ်ကိးအိၣ်ဒီးကၢ်အံၤဘျီဒုး ပှၤအံၤ မၤဒ်လဲၣ် နၤတထံၣ်ဒုးပှၤ ဝဲမၤတဘၣ်ဘၣ် တထံၣ်န့ၣ် တၢ်ဟဲအိၣ်ဝဲဒီးအီၤန့ၣ် တထံၣ်န့ၣ်ဒုး ဝဲဒုး ပှၤဖိတအိၣ်ဝၤတအိၣ်ဝဲ အိၣ်ဝဲအမိၢ်ဒီးအပၢ်န့ၣ် သးပှၢ်ထီၣ်လံ တထံၣ်န့ၣ်ဒုး တၢ်အိၣ်ဝဲဒီးအမိၢ်ဒီးအပၢ်ခံဂၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဖိဒိၣ်ခွါခံဂၤသၢဂၤဒုး တၢ်ကီၢ်ကျဲၣ်ဖိတဂၤ ပှၤကညီဖိဒီးတၢ်ဒ်န့ၣ်ဒုး ပှၤ ယံာ်ဘျီဝဲမၤကွ့မၤကွီတၢ်မုၣ်န့ၣ်ဒုး ပှၤပှံထီၣ်က့ၤနၤ တၢ်မုၣ်တီၢ်ဒီးဖိဒိၣ်ခွါဧၢ တဲဝဲဒၣ်အံၤဒုး သုအိၣ်ဒီးသုမဲာ်ကၢ်ဒုး ခဲကိာ်ဒုး ပှၤကတဲသုအံၤဒုး မ့ၢ်ဘၣ်မၤကၢ်လဲၣ် မုၢ်ဂၤတဲဝဲဒၣ်ဒီး ဟဲဒိးဃီၤလၢ ပှၤ တထံၣ်န့ၣ်ဒုး မုၢ်ဂၤန့ၣ်ဒုး ဖဲးဒီးဃုာ်ဝဲ ကျီတီဝဲဖိဒိၣ်မဲာ်န့ၣ် လၢကၠီတဂၤဂၤလၢခိၣ်လၢခီၣ်ထံးန့ၣ် နတဲ ကျီတုၤဝဲလၢကၠီ နတဲန့ၣ် ကျီတုၤဖိဒိၣ်မဲာ်ဝံၤလံ တထံၣ်န့ၣ်ဒုး ကျီတုၤဝဲဖိဒိၣ်မဲာ်လၢာ်လံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ဖိဒိၣ်ဝါဒုး ပှၤ တက့ၤအိၣ်လၢၤဒီးအမိၢ်လၢၤဘၣ် တ့ဒုးတဲဝဲဒၣ် သုတဂ့ၤဘၣ်ဒုး သုကဘၣ်အိၣ်ဒီးယၤဖဲအံၤလီၤ ဖိဒိၣ်ခွါဧၢ အပုၢ်တဂၤဒီးဟဲဃီၤအိၣ်ဝဲဖဲန့ၣ် အမိၢ်ပၢ်ဒုးတၢ်သူၣ်တမုာ်သးတမုာ်လၢ အပၢ်ဒုးတအိၣ်လၢၤ အပၢ်ဒုးက့ၤလၢ အလီၢ်လံ နထံၣ်ဒုး ပှၤ အပၢ်န့ၣ် ဟဲကွၢ်စူၣ်ဝဲဒၣ်အဖိန့ၣ် အိၣ် ထံၣ်န့ၣ်ဒုးတက့ၤအိၣ်လၢၤဘၣ် ထံၣ်န့ၣ်ဒုးက့ၤအိၣ်ဝဲလၢအမုၢ်ဂၤဖါတံၢ် အိၣ်ဝဲပုၢ်ဝဲဒၣ်န့ၣ်ဒုး ပှၤတဲပှၤပိာ် ယံာ်ဘျီဒုး ပှၤဖိသၢဂၤန့ၣ် ဟဲအိၣ်ဝဲဒၣ်ဒီး အမုၢ်ဂၤဖဲန့ၣ် နတမ့ၢ်မုၢ်ဂၤဆဲးကဲအိၣ် တဲဝဲဒၣ်ဖိဒိၣ်ခွါ ပှၤ တထံၣ်န့ၣ်ဒုး မုၢ်ဂၤ ဖိဒိၣ်ခွါန့ၣ်ဒုး ဒိၣ်ထီၣ်ကဲးကဲး ကဲးကဲး အမဲာ်ဒုးတအိၣ်လၢၤနီတဂၤလၢၤဘၣ် ကျီတုၤဝဲလၢကၠီဖဲကလ့ အမိၢ်ပၢ်ဒုးတကလီကီလၢၤဘၣ် တထံၣ်ဒုး ပှၤ မ့ၢ်တထံၣ်န့ၣ်ဒုး ဖိဒိၣ်ခွါသၢဂၤန့ၣ်ဒုး ပှၤ တဲဝဲဒၣ်ဖိဒိၣ်ခွါဧၢ အံၤဒုး သုဟးအီၣ်ကြီတၢ်တဂ့ၤ ဒီးပတအီၣ်တၢ်နီတမံၤဧါ, မုၢ်ဂၤခဲကိာ်ဒီးသုဂၤအီၣ်သံသုအီၣ်မူကြီအါ, အဝဲဒုး ပအီၣ်တဘူၣ်ဘၣ်, ဒီးန့ၣ်ပုၢ်မ့ၢ်အီၣ်ဘူၣ်နီၤဘၣ်ဧၢ, ကန့ၣ်ဒီးကန့ၣ်, ယံာ်ဘျီဒုး ဝဲအိၣ်ဝဲဒီးအမုၢ်ဂၤဖဲန့ၣ် နတထံၣ်န့ၣ်ဒုး, အမုၢ်ဂၤတဲပၢ်ဧၢ မိၢ်ဧၢ တဲဝဲဒၣ်နီၢ်ဆံးဂၤဒုး အိၣ်ဒၣ်ဒီးသု နီၢ်ဒိၣ်ပၢ်ဒုးလဲၤဒၣ်ဝဲ လဲၤမၤအီၣ်ဒၣ်ဝဲတၢ်ဒီးပှၤဧၢ, ယံာ်ဘျီဒုး အနီၢ်ဖိသၣ်တဂၤန့ၣ် အိၣ်ဝဲဒီးအမိၢ်ပၢ်န့ၣ် နတထံၣ်န့ၣ် ဝဲကွၢ်ဝဲဒၣ်တၢ်ဒိၣ်ထီၣ်လံ, တထံၣ်န့ၣ်ဒုး, တၢ်ဒိၣ်ထီၣ်ဘျီဒုး ပှၢ်လၢ ဝဲအိၣ်ဖဲန့ၣ် တထံၣ်န့ၣ်ဒုး မၤအီၣ်သံၣ်မၤအီၣ်ဃုာ် ပှၢ်ပှၤဟဲကွၢ်စူၣ်ဧၢ ပှၤတဲပှၤဖိခံဂၤသၢဂၤန့ၣ် အိၣ်ဖဲန့ၣ်မး, အိၣ်ဒၣ်ဝဲ ဝဲအမုၢ်ဂၤဟီတဲဝဲဒၣ် သုတဘၣ်လီၤကီလၢၤတဂ့ၤ, သးလီၤကီသးဟံးန့ၢ်ဒီးသးဟံးလီၤ. ပှၤဟ့ၣ်လီၤသးဒီးသးမၤန့ၣ် မုၢ်ဂၤကျီတူာ် အမဲာ်သဲအမဲာ်ဘျါလၢာ် ကိးဂၤဒဲးလံ, နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အမုၢ်ဂၤန့ၣ်ဒုး ကွၢ်ဝဲဒၣ်တၢ်ဒိၣ်ထီၣ်လံ, နတထံၣ်န့ၣ်ဒုး မၤအီၣ်တၢ်မၤအီတၢ် ပှၤအီၣ်ဘၣ်ဂ့ၤမး, တထံၣ်န့ၣ်ဒုး ပှၤတဲဝဲဒၣ်ဖိဒိၣ်ခွါဧၢ, ပမၤတၢ်ဒုးအီၣ်ဘၣ်အီၣ်ပူၤန့ၣ် ပမၤအီၣ်သံမၤအီၣ်ဃုာ်, အလါ အမိၢ်ပၢ်ဟီဒုးဒီးတဲ ဖိမုၣ်ဧၢ ဒီးတကွၢ်န့ၣ်ဒီးနဖိဒိၣ်သၢဂၤအဂီၢ်ဒီး တဲဝဲဒၣ် အမဲာ်အီၣ်ဒီးမဲာ်ဒိၣ်လၢၤဒီး ယံာ်ဘျီဒုးဝဲအိၣ်ဝဲဒၣ်နၤထံၣ်န့ၣ်ဒုး အဖိဒိၣ်သၢဂၤန့ၣ်ဒုး လိၣ်ဘီဘိထီၣ်ကိးဂၤဒဲးလံ, ထံၣ်န့ၣ်ဒုး ပှၤတဲဝဲဒၣ်ဖိမုၣ်ဧၢ, တဲဝဲဒၣ်အံၤဒုး နဖိဒိၣ်သၢဂၤဒုး အိၣ်ဒၣ်ဝဲဒီးပှၤဖဲအၢ, မ့ၢ်တထံၣ်န့ၣ်ဒုး အမိၢ်ဒီးအပၢ်န့ၣ်ဒုး ပှၤမၤတၢ်တပှၢ်နၤထံၣ်န့ၣ်ဒုး မၤအီၣ်တၢ်မၤအီတၢ် အဖိမုၣ်ပုၢ် တၢ်အိၣ်တၢ်ယၢၤထီၣ်လံ, နပှၤတဲပှၤတဒူၣ်န့ၣ်ဒုး မုၢ်ကီၢ်တကပီၤဒုး တၢ်တအိၣ်နီတမံၤဘၣ်အံၤဒုး ပှၤအိၣ်ထီၣ်ဒီးလံ မ့ၢ်မီတီကါအိၣ်ကယၢ်ပာ် တဲဝဲဒၣ်န့ၣ်ထီၣ်ဒီး ပှၤဖိတဂ့ၤဘၣ်သၢဂၤန့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အဝဲဒၣ်အဝဲအိၣ် ထံၣ်န့ၣ်ဒုး ဝဲအိၣ်ဝဲယံာ်ထီၣ်ထီထီၣ်လံ, တထံၣ်န့ၣ်ဒုး တဲဝဲဒၣ်ဖိဒိၣ်ခွါဧၢ, တဲဝဲဒၣ်အံၤဒုး အဖုန့ၣ်ဒုးကိးဝဲလၢလံၤလီၤ, တထံၣ်န့ၣ်ဒုး တဲဝဲဒၣ်သးကိးနၤကဒုး သးကိးနၤတသ့ဘၣ်, ကိးသးလၢဖိခွါလီၤသၢဂၤဒုး တၢ်အိၣ်ဖျဲၣ်လီၤသၢဂၤန့ၣ် ပိာ်ခွါဝဲသၢဂၤလၢ ကိးက့ၤဝဲဒၣ်လၢဖိခွါန့ၣ် အမိၢ်အပၢ်ဘျီဒီးန့ၢ်ဖိန့ၢ်ဝၤဒီးလၢအသီဘျီဒုးဒီး တထံၣ်န့ၣ်ဒုး ဖိအိၣ်ဖျဲၣ်ယံာ်ထံၣ်န့ၣ်ဒုး ပၢၢ်ဒီးကကိးညါဝဲဒီး အမဲာ်တအိၣ်အမတၤတအိၣ်အံၤ အိၣ်ထီၣ်ဒီးအမဲာ်ဒီးအဖီဒီးခဲကိး ပမၤတပ့ၢ်လၢၤဘၣ် တဲဝဲဒၣ်ဖိသ့ၣ်လံၤသ့ၣ် ပှၤမ့ၢ်တထံၣ်န့ၣ်ဒုး ဝဲအိၣ်တၢ်ဖဲန့ၣ် ဖဲတကဝီၤန့ၣ်ဒုး ပှၤဝဲကဲၤဒိၣ်ကဲၤထီထီၣ်လၢာ်လံ, နတထံၣ်န့ၣ်ဒုး လဲၤမၤ ပှၤလဲၤအဲၣ်တဘူၣ်နီတဂၤဘၣ်, နတထံၣ်န့ၣ်ဒုး ပှၤ ကၠီတဂၤဒုးဒီး ဖိမါအိၣ်လံဒီး ပှၤထံၣ်န့ၣ်ဒုး တၢ်မုၢ်န့ၣ်ဒုး ဟံးန့ၢ်ပှၤဖိသၢဂၤန့ၣ် ပှၤလဲၤအဲၣ်တဘူၣ်ဘၣ်, နတထံၣ်န့ၣ်ဒုး တၢ်အိၣ်တၢ်ယၢၤဒုးတဘၣ်ကိၢ်ဘၣ်ဂီၤဘၣ် ပှၤလၢဖု ပှၤအိၣ်တဂၤယ့ၣ် နတထံၣ်န့ၣ်ဒုး ပှၤအိၣ်တဂၤဒုး တဲဝဲဒၣ် ခွါမုၣ် တဲဝဲဒၣ် နမ့ၢ်အဲၣ်သးဒုးအဲၣ် တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး ဝဲဖျီဝဲသးဒီးပှၤ တဂၤနာ်က့ၤတၢ်တအိၣ်ယ့ၣ်ဘၣ်လီၤ အိၣ်ဝဲဖဲတဝီပူၤန့ၣ်ကဲလီၤ, မၤအီၣ်သံးမၤအီၣ်ဃုာ်ကဲလီၤ ဝဲန့ၣ်ဒုးတၢ်အိၣ်တၢ်ယၢၤလံ, ပှၤမ့ၢ်တထံၣ်န့ၣ်ဒုး အမံၤပှၢ်ခံနဲ သဲးဒုးတၢ်အိၣ်တၢ်ယၢၤထီၣ်ယ့ၣ်, နတထံၣ်န့ၣ်မ့ၢ်အမိၢ်ပၢ်ဒုးတၢ်အိၣ်ဒုးဖးဒိၣ်လံ, ထံၣ်န့ၣ် ဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်အံၤဒုး မ့ၢ်တဘၣ်ကိၢ်ဘၣ်ဂီၤလၢၤဘၣ်ဒုး တဲဝဲဒၣ်သးဆံးတဂ့ၤ တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်လီၤနၤထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီၣ်လံ, တထံၣ်န့ၣ်ဒုး တထံၣ်န့ၣ်ဒုး ပှၤဖိဒိၣ်ခွါန့ၣ် အဖိခွါဒုးတပျုာ်တပျုာ် ပှၤတဲဝဲဒၣ်အံၤဒုး ဖိခွါဧၢ တဲဝဲဒၣ်သုဒုး ဘၣ်ဒီးသုအိၣ်သၢဂၤ သုပုၢ်ကအိၣ်တဂၤ ကဲလံ တဲဝဲဒၣ်အံၤဘျီဒုး ပှၤအဖိန့ၣ်ဒုးအိၣ်ဝဲတဂၤ အဲၣ်ဝဲဂ့ၤမး အမိၢ်ပၢ်ဃီဒုး ပှၤအဖိခွါလၢအဝဲၢ်သၢဂၤန့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ, နတဲဝဲဒၣ်ဖိခွါဧၢ အအံၤဒုး သုမ့ၢ်ဟံးသုဖိသုမါဒုး သုဟံးသ့လံ, နတဲဝဲဒၣ်အါ တဲဝဲဒၣ်မိၢ် ပှၤတအဲၣ်ပှၤနီတဂၤဘၣ် တဲဝဲဒၣ်တအဲၣ်ဘၣ်ဆိ တဲဝဲဒၣ်ပှၤယံာ်ဘျီဒုး အဝဲအိၣ်ဒၣ်န့ၣ်ဒုး ယံာ်ထီၣ်လံ, နထံၣ်န့ၣ်ဒုး ဝဲအိၣ်ဒၣ်န့ၣ်ဒုး ဖးယံာ်ဖးထီထီၣ်မုၢ်မုၢ်နီၢ်နီၢ် လီၤထံၣ်န့ၣ်ဒုး ပှၤဒ်သိးလၢ ပှၤကဟဲအဲၣ်အီၤတဂၤန့ၣ် တၢ်ပိာ်မုၣ်န့ၣ်အိၣ်လၢ အဝဲဒၣ်တဝီခိၣ်န့ၣ် အိၣ်လၢတဝီခိၣ်ဒုး တၢ်တအိၣ်တယၢၤက့ဘၣ် တဲဝဲဒၣ် အိၣ်ဒၣ်တၢ်ဒီးအမိၢ်ပၢ်ဒီးတၢ်တအိၣ်တယၢၤက့ဒီး တဲဝဲဒၣ်တဘၣ်လိၣ်ဘၣ် တဲဝဲဒၣ် တၢ်လံၤဖိမ့ၢ်အိၣ်မါမ့ၢ်အိၣ်န့ၣ်ကဲလီၤ တဲဝဲဒၣ် ပှၤတထံၣ်န့ၣ်ဒုး အမိၢ်ဒီးအပၢ်ခံဂၤန့ၣ်ဒုး ပှၤအဝဲန့ၣ်ဒုး ပှၤထံၣ်န့ၣ်ဒုး ပှၤဟဲအဲၣ်အီၤလံ, နတဂၤ ပှၤဟဲအဲၣ်အီၤတဂၤဘျီဒုး ပှၤတဲဝဲဒၣ်ဒုး တဘၣ်သးဆံးလီၤဘၣ် တဲဝဲဒၣ် လံၤမုၣ်ဧၢ တဲဝဲဒၣ်မၤမ့ၢ်ဆူၣ်ဂီၢ် ပှၤဒီးမိၢ်ပၢ်ဒီးတၢ်အိၣ်တၢ်ယၢၤဒုး ဘၣ်တဲဘၣ်နၤတထံၣ်န့ၣ်ဒုး ပှၤ တဲဝဲဒၣ်, သးဆံးတဂ့ၤ တဲဝဲဒၣ်အံၤဒုး ယံာ်ဒုး ဖါပျဲၢ်အိၣ်ဝဲဒၣ်လီၤ နၤတထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်ယံာ်ထီၣ်ထီထီၣ်လံ တထံၣ်န့ၣ်ဒုး အဖိန့ၣ်ဒုး ဖျီသးတဂၤလံ, နၤတထံၣ်ဒုး ဖျီသးတဂၤဘျီဒုး ပှၤ ဖျီသးတဂၤန့ၣ်ဒုး ပှၤ တထံၣ်န့ၣ်ဒုး အမံၤပှၢ်ခံနဲလၢန့ၣ်ဒုး တၢ်တအိၣ်တယၢၤဘၣ်, နၤတထံၣ်န့ၣ်ဒုး ပှၤအဝဲဒုး တၢ်အိၣ်တၢ်ယၢၤ, အဝဲဟ့ၣ်လီၤဝဲဒီးအမံၤပှၢ်ခံနဲန့ၣ် အမိၢ်တဲအီၤ ဖိခွါဧၢ အံၤဒုး မၤစၢၤ နမံၤပှၢ်ခံနဲတၢ်တအိၣ် ပဝဲဒုးပတလိၣ်ပဘၣ်, အမိၢ်ဒီးအပၢ်တဲအီၤ ပတၢ်အိၣ်တၢ်ယၢၤလံအံၤဒုး, မ့ၢ်တထံၣ်န့ၣ်ဒုး အဝဲမၤစၢၤဝဲမံၤပှၢ်န့ၣ်, နၤတထံၣ်န့ၣ် ဝဲအိၣ်ဒီးအမံၤပှၢ်အပုၢ်ဃီဒုးအိၣ်ဝဲဒီးအမိၢ်န့ၣ်, ဒီးပုၢ်နီၢ်ဆံးတဂၤ ဖိဂ့ၤဝဲတဂၤန့ၣ်လီၤ. နၤတထံၣ်န့ၣ် အိၣ်ဝဲနီၢ်ဆံးတဂၤ, အိၣ်ဝဲသၢဂၤန့ၣ် လွံၢ်ဂၤန့ၣ်, နၤတထံၣ်န့ၣ် ဝဲဒုးတၢ်ဖိအအိၣ်ဖးယၢၤဖးယံာ်လံ တထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီၣ်, ယံာ်ထီၣ်ထီထီၣ်နၤ တဲဝဲဒၣ်ပှၢ် တဲဝဲဒၣ်မိၢ်ပၢ်ဧၢ တဲဝဲဒၣ်အံၤဒုး ပတၢ်ဒုးအိၣ်ထီၣ်ကဲးကဲးလံယဲ တဲဝဲဒၣ်, တဲဝဲဒၣ် အမိၢ်ပၢ်တဲအီၤ ဖိခွါဧၢ, သးဆံးတၢ်ကါန့ၣ်တဂ့ၤ, နမိၢ်နပၢ်တၢ်မ့ၢ်အိၣ်မ့ၢ်ယၢၤထီၣ်ကဲကီး နအိၣ်သ့လီၤပှၢ်. မ့ၢ်တထံၣ်န့ၣ်ဒုး ဝဲလဲၤဖံး ဝဲလဲၤမၤ ဝဲမၤတပှၢ်တၢၢ်လီၤနၤ တထံၣ်န့ၣ်ဒုး မၤလဲၤသံ, မ့ၢ်တထံၣ်န့ၣ်ဒုး တပျုၤမၤ, တပျုၤ, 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 တပျုၤတၢ်န့ၣ်ဒုး ပှၢ်, အမၤဝဲဒၣ်လဲၤလူၤအဖိခွါန့ၣ်ဒုး တပျုၤမၤ, ပျုၤမၤတၢ်န့ၣ်နၤ, ပှၢ်, မ့ၢ်တထံၣ်န့ၣ်ဒုး တဘၣ်သးဆံးအလီၢ်အိၣ်လၢၤဘၣ်, မ့ၢ်တထံၣ်န့ၣ်ဒုး ဝဲသးဆံးအလီၢ်တအိၣ်လၢၤဘၣ်, မ့ၢ်တထံၣ်န့ၣ်ဒုး ပှၢ်, အဖိခွါန့ၣ် တၢ်အိၣ်တၢ်ယၢၤထီၣ်လံ, နၤတထံၣ် ဘၣ်ကိၢ်ဘၣ်ဂီၤလၢၤဘၣ်, တဲဖိခွါန့ၣ်ဒုး တထံၣ်န့ၣ်ဒုး အဖိခွါတပျုၤ, အမိၢ်ဒီးပၢ်ဒုး ပှၢ်, မ့ၢ်တထံၣ်န့ၣ်ဒုး ပှၤတဲနဲဒၣ်ဒုး နအိၣ်တၢ်ဖဲဒုး နီၢ်ဒိၣ်ကတၢၢ်လီၤအံၤဒုး နကဘၣ်ကဲထီၣ်လၢသူၣ်ကဲသးပှၢ်အံၤ, တဲဝဲဒၣ် သးဖိခွါန့ၣ်ဒုး တကဲထီၣ်ဘၣ်ဒံးတၢ်နီတမံၤဒံးဘၣ်, တဲဝဲဒၣ်အိၣ်လၢန့ၣ်ဒီးန့ၢ်ဝဲဒၣ်မံၤပှၢ်ခံနဲဒီးတၢ်တအိၣ်ဒၣ်တလိၣ်ဘၣ်. ယံာ်ဘျီဒုး ပှၤမၢ မၢမၢဘျီဒုး အပၢ်န့ၣ်ဒုးဘၣ်ကဲထီၣ်သးပှၢ်န့ၣ်ဒီး ပှၤဖိခွါဒုးတလိၣ်ဘၣ် တဲဝဲဒၣ်, ဖိခွါခံဂၤန့ၣ်ဒီး ပှၢ် အဖိခွါလၢန့ၣ်ဒီးမၤဆူၣ်ဆူၣ် တပျုၤမၤတၢ်န့ၣ်ဒုး တဲပျးတၢ်န့ၣ်ဒုး မၤညီမၤတပှၢ် နၤတထံၣ်န့ၣ်ဒုး တဲဝဲဒၣ်ဒုး တဘၣ်သးဆံးဘၣ် တဲဝဲဒၣ်ကၠီဧၢ တဲဝဲဒၣ်အံၤဒုး တထံၣ်န့ၣ်ဒုး အပုၢ်အဝဲၢ်စံၣ်လီၤမၤလၢန့ၣ်ဒုး ဝဲလဲၤမၤပျးပုၢ်ဝဲၢ်ခံဒုး ပှၢ် တဲဝဲဒၣ်န့ၢ်တၢ်ဖိတၢ်လံၤဒီဒူၣ်ဒီထၢထီၣ်လံယဲ နၤတထံၣ်န့ၣ် တၢ်အိၣ်တၢ်ယၢၤထီၣ်လံ နၤတဲဝဲဒၣ်အံၤဒုး အါ သးဆံးလၢၤတဂ့ၤ တဲဝဲဒၣ်ကၠီဧၢ အကၠီဒုးသးတဆံးလၢၤဘၣ် တထံၣ်န့ၣ်ဒုး ပှၢ် အိၣ်အိၣ်တၢ်န့ၣ်ဒုး ပှၢ်တုၤလၢအတၢ်အိၣ်ထီၣ်လၢာ်လံ နၤတထံၣ်န့ၣ်ဒုး ထံၣ်န့ၣ်ဒုး တၢ်အိၣ်တၢ်ယၢၤထီၣ်ပူၤ တဂၤက့ၤမ့ၢ်သ့ၣ်ညါဒီးပလဲၤကွၢ် ပန့ၢ်ကွၢ်ယံာ်ဘျီဒုး သုဝဲန့ၢ်ထီၣ်ဖိန့ၢ်ထီၣ်မါလံ ယနၤတထံၣ်န့ၣ်ဒုး န့ၢ်ထီၣ်ဒိးတဂၤလံ ဖိခွါဧၢ မၤမ့ၢ်မုာ်နီၤ ပှၢ်တပျုၤ န့ၢ်ဝဲဒၣ်ပှၤကညီလၢတၢ်အိၣ်န့ၣ် နၤတထံၣ်န့ၣ်ဒုး ပှၢ် ဘၣ်ကိၢ်ဘၣ်ဂီၤတၢ်လီၢ်တၢ်ကျဲတၢ်အိၣ်နီတမံၤဘၣ် တထံၣ်န့ၣ်ဒုး အပုၢ်အီၤဒီးန့ၢ်ထီၣ်လၢတၢ်အိၣ် အိၣ်တီၢ်ဝဲခံဂၤလီၤတထံၣ်န့ၣ်ဒုး လၢန့ၣ်ဒုး အိၣ်တီၢ်ဝဲခံဂၤ ပှၢ် မ့ၢ်တထံၣ်န့ၣ်ဒုး အမိၢ်ပၢ်မၢလီၤလံ နၤတထံၣ်ဒုး ဖိခွါဧၢ သုကဘၣ်လဲၤဃု တၢ်လၢအဒိၣ်ဒိၣ်လီၤ နၤတထံၣ်န့ၣ်ဒုး မိၢ်ဒီးပၢ်ဒုး သ့ၣ်ညါဒုး ကဲဒိၣ်ထီၣ် ကဲဒိၣ်ထီၣ်လံဧဲ တဲဝဲဒၣ်အံၤဒုး သုကဘၣ်လဲၤဃုတၢ်လီၤ တဲဝဲဒၣ် မ့ၢ်တထံၣ်န့ၣ်ဒုး ဒီပုၢ်ဝဲၢ်ခွါခံဂၤန့ၣ်ဒုး မိၢ်ကျီၢ်တူာ်ဝဲမဲာ် မဲာ်တအိၣ်လၢၤဘၣ် လဲၤလံ နၤတထံၣ်န့ၣ်ဒုး ဒီပုၢ်ဝဲၢ်ခွါခံဂၤန့ၣ် လဲၤ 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 ပှၢ် တဲဝဲဒၣ်ဃုဝဲမး ဒီပုၢ်ဝဲၢ်ခံဂၤန့ၣ်ဒုး တဲ လဲၤ လဲၤတုၤလၢ ပှၤတဝီတဖျၢၣ် ကးပျးဝဲတၢ်အိၣ် အဖဲတအိၣ်ဘၣ် တထံၣ်န့ၣ်ဒုး ဝဲလဲၤ လဲၤ လဲၤ လဲၤတုၤဝဲလၢ အတဝီဖးဒိၣ်တဖျၢၣ်ဒုး တၢ်အိၣ်ဖဲလီၤ တဲဝဲဒၣ်မ့ၢ်ကဆါဝဲဆံးအါလဲၣ် အါ တထံၣ်န့ၣ်ဒုး ကဆါဝဲဒုးတပူၤ ပှၢ် တထံၣ်န့ၣ်ဒုး ဝဲပှ့ၤလံ နၤဒီပုၢ်ဝဲၢ်ခံဂၤဒုး ပှ့ၤဝဲဝံၤဘျီဒုး ပှၤဟဲထုးဆှၢလံ နၤတထံၣ်န့ၣ်ဒုး ပှၤဟဲထုးဆှၢန့ၢ်အီၤမုၢ်မုၢ်နီၢ်နီၢ် ဟဲတုၤလံ အံၤဒုး သးတၢ်သးဖိဒုး အိၣ်လွံၢ်ဂၤလီၤ. အံၤဒုးသးခံလီၤ တဂၤလွံၢ်က့လီၤ. လၢတဂၤအံၤတက့, လၢန့ၣ်သၢဂၤဒီးသၢက့, မ့ၢ်တထံၣ်န့ၣ်ဒုး အမိၢ်ဒုးခွဲးလီၤထူလံ. ပှၤတၢ်ဘၣ်လဲၤပှ့ၤလၢကီၢ်လၢကျိၣ်လၢစ့ထူဒီးဒီဒူၣ်ဒီထၢဒီး ထူလၢအီၣ်သ့သ့န့ၣ်, နတဂၤန့ၣ်ပှဲၤန့ၣ် တဂၤပှဲၤန့ၣ် တဂၤပှဲၤန့ၣ် အမိၢ်ခွဲးလီၤဝံၤလံ. နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ်, အမိၢ်ခွဲးလီၤကၠၢ်ကၠၢ်နးနး နတထံၣ်န့ၣ်ဒုး, အမိၢ်တဲအီၤဒုး ဖိခွါဧၢ, အံၤဒုး သုအီၣ်ကသ့ထီၣ်အသး, တဲဝဲဒၣ်အံၤဒုး, အိၣ်ဒီးသးဝဲဒုး ကွၢ်လၢသးဒဲၣ်ခဲဒုးအီၣ်က့ၤသးလီၤ အံၤဒုး, ခါဒုး သးတၢ်အိၣ်တၢ်ယၢၤ သးဖိခွါလဲလဲလီၤ လွံၢ်ဂၤ, ဖိခွါလဲလဲ အဝဲတဂၤဒိၣ်ထီၣ်ဒိးလံ, နတထံၣ် အဝဲတဂၤဖိသၣ်ခွါထီၣ်ဘျီဒုး ပှၤ တပျုၤမၤတပျုၤမၤတၢ်ဒုး ပှၤဒီဒူၣ်ဒီထၢ, တထံၣ်န့ၣ်ဒုး အကၠီလၢန့ၢ်အီၤဒီး တၢ်အိၣ်လၢဝဲတဂၤ တၢ်အိၣ်ဝဲတဂၤ တၢ်အိၣ်တၢ်အိၣ်ဝဲ ကိးဂၤဒဲးန့ၣ်, နတထံၣ်ဒုး ပှၤကညီလွံၢ်ဂၤဒုး အပၢ်တဲအီၤ အံၤဒုး သုအိၣ်ဒၣ်သဝီပူၤတဖျၢၣ်ဃီလီၤ လွံၢ်ဂၤ သုအိၣ်လွံၢ်လိၣ်အံၤဒုး သုကဘၣ်ကဲထီၣ်သးပှၢ် တဲဝဲဒၣ်ဧၢ, တထံၣ်န့ၣ်ကွၢ်လၢပၢ်ကတဲလီၤ, မ့ၢ်တထံၣ်န့ၣ်ဒုးပှၤ တထံၣ်န့ၣ်ဒုး ဝဲဘၣ်ကဲထီၣ်သးပှၢ်လံ, နတထံၣ်န့ၣ်ဒုး ဝဲအိၣ်ဒူပူၤသဝီပူၤ ဝဲဘၣ်ကဲထီၣ်သူၣ်က့သးပှၢ်လံ တဲဝဲဒၣ်အံၤဒုး ပှၤတထံၣ်န့ၣ်ဒုး အကၠီကဲထီၣ်ဝံၤ အပုၢ် ပုၢ်ကဲထီၣ်ဝံၤဝံၤဘျီဒုး ကဲထီၣ်လၢကိးဂၤလံ, တထံၣ်ဒုး မ့ၢ်တထံၣ်ဒုးကဲထီၣ်ဘျီဒုး ပှၤလၢဖုသးပှၢ်အိၣ်တဂၤ ပှၤတဲဝဲဒၣ်သးကဲသးပှၢ်ဒုးမ့ၢ် အနသးကဲ သးနီၢ်ဒိၣ်ကတၢၢ်လီၤဒီး လဲၤမၢဒီးဖိကဲသးပှၢ်, တၢ်ဖိဒုးဘၣ်ကဲသးပှၢ်လဲၣ် တဲဝဲဒၣ်, ပှၤ တၢ်ဖိဒီးဖိမါအိၣ်လၢဝဲဒၣ်လံ, မ့ၢ်တထံၣ်ဒုးအဖိဒုးကဲထီၣ်ဝဲသူၣ်က့သးပှၢ်ကိးဂၤ, ကိးဂၤနတထံၣ်န့ၣ် ကဲထီၣ်ဝဲကၠၢ်ကၠၢ်နးနး တဲဝဲဒၣ်သးဆံးတဂ့ၤ သးဖိအံၤကဲထီၣ်အံၤ, ပှၤမ့ၢ်တထံၣ်န့ၣ်ဒုး ပှၤဖိခွါလၢန့ၣ်တဂၤအိၣ်တကပၤ, လၢဝဲတဂၤအိၣ်တကပၤ လၢအမိၢ်အိၣ်တကပၤ လၢအဝဲၢ်ကိအိၣ်တကပၤန့ၣ် ပှၤအိၣ်ဝဲလွံၢ်နုာ်န့ၣ်, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး အိၣ်ဝဲလွံၢ်နုာ်လံ, အိၣ်ဝဲယံာ်ထီၣ်ထီထီၣ်လံ တဲဝဲဒၣ်အံၤဒုး, ဖိခွါဧၢ, သုအိၣ်တၢ်အံၤလွံၢ်ဂၤလီၤ တဲဝဲဒၣ်အံၤဒုး, အ့ၣ်လိာ်သုအသးတဂ့ၤ, ကၠီက့ၤလိာ်သုသးတဂ့ၤ, မိၢ်မ့ၢ်သံ ပၢ်မ့ၢ်သံနာ်က့ဂ့ၤ, တဲဝဲဒၣ်အ့ၣ်လိာ်သုကျါလိာ်သုသးလၢနီတဂၤတဂ့ၤ, တထံၣ်န့ၣ်ဒုး အဖိခွါနွံဂၤန့ၣ်ဒုး ဝဲတဂၤမ့ၢ်တန့ၢ်က့ ဝဲတဂၤန့ၢ်က့, ဝဲတဂၤမ့ၢ်တန့ၢ်က့ ဝဲတဂၤန့ၢ်က့, နတထံၣ်န့ၣ်ဒုး ပှၤလွံၢ်ဂၤန့ၣ်ဒုး ကၢ်နၤ, နတထံၣ်န့ၣ်ဒုး ပှၤတထံၣ်န့ၣ်ဒုး အိၣ်သဝီပူၤန့ၣ်ဒုး ပှၤလွံၢ်ဂၤန့ၣ်ဒုး ပှၤဒိၣ်ကတၢၢ်လီၤ နတထံၣ်န့ၣ်ဒုး တဂၤဒီးဖိဝဲတဂၤခံဂၤအိၣ် တၢ်န့ၣ်ဒုး ပှၤတဲဝဲဒၣ်အံၤဒုး က့ၤဒံၣ်က့ၤဖိ တဲဝဲဒၣ်အံၤဒုး ပုၢ်ဒါဧၢအံၤ ကၠီကမၤဘူၣ်တၢ်ဖးဒိၣ်တထံၣ် နတဲဝဲဒၣ်ဧၢ, တထံၣ်န့ၣ်ဒုး ပှၤမိၢ်ဒီးပၢ်ဒုး ကဘၣ်ဟဲဆိ တဲဝဲဒၣ်ဧၢ, မ့ၢ်ကၠီမၤဘူၣ်တၢ်လံ, နမ့ၢ်တထံၣ်န့ၣ်ဒုး ကၠီမၤဘူၣ်မၤဘါတၢ်လံ, တထံၣ်န့ၣ်ဒုး ဒိးသံလီၤ တၢ်ဖိတၢ်လံၤပှၤ တထံၣ်န့ၣ်ဒုး မၤဘူၣ်မၤဘါပိာ်ပှၤလူၤ မူခိၣ်န့ၣ်ဟဲလီၤ နထံၣ်န့ၣ်ဒုး ပှၤလၢမူခိၣ်ဟဲလီၤဒီးအံၤ တဲဝဲဒၣ်ဒီး ပှၤတဒူၣ်ဒုး ပှၤလၢမူခိၣ်တခီ နဖိသ့ၣ်လံၤသ့ၣ်ဧၢ သ့ၣ်ညါလဲၣ် တထံၣ်န့ၣ်ဒုး ယဘျီဒုးဝဲမၤဘူၣ် မၤဘူၣ် မၤဘူၣ်တၢ်န့ၣ်ဒုး ပှၤ တထံၣ်န့ၣ်ဒုး မၤဘူၣ်ဝဲကၢ်နၤ, နမ့ၢ်တထံၣ်န့ၣ်ဒုး အဖိန့ၣ် အမဲာ်တထီၣ်လၢၤနီတဂၤလၢၤဘၣ်, ထီၣ်လၢသုဝဲခံဂၤန့ၣ် တၢ် ပှၤမ့ၢ်တထံၣ်န့ၣ်ဒုး ဒ်သိးလၢအပၢ်န့ၣ် နတထံၣ်န့ၣ် ဒ်သိးလၢအပၢ်ဒုး သးဟဲကွၢ်ကၠူၣ်ဝဲ သးဖိထံၣ်ဧဲ, တဲဝဲဒၣ်တထံၣ်ဒုး ဟဲကွၢ်ကၠူၣ်ဝဲဒၣ်အဖိလံ, နကိးကျဲဖးထူမဲာ် ဟဲကွၢ်ကၠူၣ်ဝဲသးဖိဒီး မဲာ်တအိၣ်လၢၤနီတဂၤန့ၣ် ပှၤတထံၣ်န့ၣ်ဒုး အဝဲဟဲဝဲလၢ အဝဲဒၣ် အဝဲတၢ်မုၣ်ပှၢ်ဂၤန့ၣ်အိၣ်န့ၣ်ဒီး တဲဝဲဒၣ်သးဖိသၢဂၤမဲာ်တအိၣ်မး, အမဲာ်တအိၣ်လၢၤဘၣ် တဲဝဲဒၣ်အံၤဒုး သးမၤတူၢ်ဝံၤလၢာ်လံ တဲဝဲဒၣ်အံၤဒုး ပှၤ ပှၤ တဲဝဲဒၣ်သးဖိသၢဂၤအံၤဒုး ကၢ်နၤ အါ တဲဝဲဒၣ် တၢ်အိၣ်တၢ်ယၢၤကိးဂၤဒဲးလီၤ သးမၤလိတၢ်အံၤ သးမၤဂုာ်တၢ်အံၤ တဲဝဲဒၣ် ယၤဒီး တၢ်မ့ၢ်အိၣ်မ့ၢ်ယၢၤတၢ်ဒုး ကိညါဝဲယၤ ဒီးတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ကီၢ်ကျဲၣ်ဖးတူၢ်မဲၣ်ဒုး ပှၤတဲဝဲဒၣ် အအံၤဒုး သးဖိအီၤဒီးတသ့ၣ်ညါလၢၤသးလၢၤဘၣ် တဲဝဲဒၣ်အံၤဒုး သးသ့ၣ်ညါလၢၤဒုး သးဒုးတကဲလၢၤဘၣ်ဒုး အံၤဒုး သးတၢ်လီၢ်တၢ်ကျဲဒုး သးကဘၣ်သံလီၤနၤ တဲဝဲဒၣ်အံၤဒုး မၢဝဲသးဖိက့ၤကွၢ်တဂၤယဲ တဲဝဲဒၣ် ဒိၣ်ဖုပှၢ်ဧၢ တဲဝဲဒၣ် နဖိမ့ၢ်က့ၤဒုးက့ၤကိးဂၤဒဲးလီၤ. မ့ၢ်ဟဲကိးဂၤဒဲးလီၤ ယၤဒီး မ့ၢ်တထံၣ်န့ၣ်ဒုး ကီၢ်ကျဲၣ်ဖးတူၢ်မဲၣ်ဒုး ပှၤဟဲလၢအဖိလံ. မ့ၢ်တထံၣ်န့ၣ်ဒုး ဟဲတုၤဝဲလၢအဖိဘျီဒုး ပှၤတဲဝဲဒၣ်တကိးဝဲလၢဖိဘၣ်, ကိးဝဲဖိဒိၣ်ခွါဧၢ, သုဘၣ်လဲၤပိာ်သးခံ အ့ ဒီးမိၢ်ဒီးပၢ် မ့ၢ်သ့ၣ်ညါဒီးပှၤတဂၤဒီးဆံးယံာ်ဒီးလဲၣ် ဝဲလိၤအါ တထံၣ်န့ၣ်ဒုး အမိၢ်ဒီးအပၢ်ခံဂၤန့ၣ်ဒုး တဲဝဲဖိခွါဧၢ, တၢ်သုပၢ်လီၤ တဲဝဲဒၣ်အံၤဒုး လဲၤပျၢ်ခံ တဲဝဲဒၣ် ပၢ်ကလဲၤဃုသု, ယံာ်ဘျီဒုးအပၢ်န့ၣ်လဲၤပျၢ်ဝဲကဒိၣ်ခံန့ၣ်နၤ လဲၤလဲၤတုၤဝဲတၢ်ဒုး ပှၤထုးထီၣ်ဝဲဒၣ်ကျိၣ်ထူ, ထုးထီၣ်ဝဲဒၣ် ထံဖှံၣ်ထူထံဖှံၣ်စ့လၢအလီၢ်န့ၣ် ဝဲဟးပာ်ဝဲဒၣ်တၢ်, ဟးက့ၤပာ်ဖှိၣ်န့ၢ်အဖိန့ၣ်, နၤတထံၣ်န့ၣ် ပာ်ဝဲဒၣ်သၢဂၤလၢာ်လွံၢ်ဂၤလၢာ်, နၤတထံၣ်န့ၣ် အံၤဒုး သးဝဲဒၣ်ဒုး သးမၤတကဲဘၣ် ထံဖှံၣ်ထူထံဖှံၣ်စ့မ့ၢ် အဝဲဒၣ် ကၠီဝဲဒုးသဲးမတၤသဲးခဲလၢာ်ခဲ ယနီၣ်ယိၤသံနီၣ်ယိၤမူ ပာ်ဖှိၣ်န့ၢ်ဝဲကနၤ, နၤတထံၣ်န့ၣ်ဒုးအံၤ တဲဝဲဒၣ်နီၣ်ယိၤသံစ့ကၤယူၤန့ၣ်, ယူၤလၢတၢ်ဖးဖီန့ၣ် အအံၤ တၢ်ခါအံၤ အိၣ်လွံၢ်ဘ့ၣ် တထံၣ်န့ၣ်ဒုး ဟ့ၣ်လီၤဝဲဒၣ်အဖိန့ၣ်လွံၢ်, မ့ၢ်တၢ်ထူးတၢ်တီၤတၢ်ကဒီဒူၣ်ကယဲၢ်, မ့ၢ်ဝဲဒၣ်လ့ပူၤန့ၣ်ဒုး သုဝဲဝံဖိ သုဝဲဝံဖိတၢ်လံ, နၤတထံၣ်န့ၣ်ဒုး ဝံဖိဝံဖိဝဲလၢာ်ကၠီ, တထံၣ်န့ၣ်ဒုး အပၢ်ဒုးတကဲလၢၤဘၣ် တထံၣ်ဒုး ပှၤတထံၣ်ဒုး ဖိခွါဧၢ အံၤဒုး မ့ၢ်ဒၣ်တၢ်သုပၢ်လၢယၤလီၤ အံၤဒုး, သုအိၣ်က့ၤဒီးသုမိၢ်အံၤဒုးအိၣ်ဧါ, တဲဝဲဒၣ်အံၤဒုး မ့ၢ်တထံၣ်န့ၣ် အပၢ်တဲ တဲတဲတၢ်လၢ အဝဲဒၣ်တၢ်ကဆူးဘျီဒီးကတၢၢ်, တထံၣ်န့ၣ်ဒုး ဒီဖိပၢ်သၢဂၤလွံၢ်ဂၤန့ၣ်ဒုး ပှၤလဲၤခူၣ်လီၤဘၣ်ဘၢဝဲဒၣ်အပၢ်လၢ တၢ်ကၠိခိၣ်တလိၣ်, ယီၤထီၣ်တုၤလၢန့ၣ်နၤ လဲၤခူၣ်လီၤဝံၤလံ, တထံၣ်န့ၣ်ဒုး တၢ်ဖိတၢ်လံၤ က့ၤထုးဝဲလၢအဂီၤထံးန့ၣ် က့ၤထုးဝဲဒီးလ့ၣ်ဒီးကျီၢ်, ပှၤတထံၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်န့ၣ်ဒုး တဲဝဲဒၣ်ဖိခွါဧၢ, ပအိၣ်ဒၣ်ဒုး ပအီၣ်သ့လံ, တဲဝဲဒၣ်အံၤဒုး, ယၤဒီး မ့ၢ်တထံၣ်န့ၣ်ဒုး ပှၤ က့ၤထုးဖှိၣ်ဝဲဒၣ်ဝံၤလၢာ်လံ, တထံၣ်န့ၣ်ဒုး တၢ်ဖိတၢ်လံၤနီၤလီၤဝဲဒၣ်ကိးဂၤဒဲးပြး ခဲလၢာ်န့ၣ်, တထံၣ်ဒုး သုတဘၣ်ဖှီၣ်ဘၣ်နးဘၣ်, သုအိၣ်တၢ်ဖဲဒုး အိၣ်က့ၤလၢမိၢ်လၢပၢ်, အံၤဒုးဖံဒီးဖုဒုးသံတဂၤဂၤတဂၤဂၤလၢာ်လံ, အိၣ်တ့ၢ်က့ၤမိၢ်ဒီးပၢ်လီၤ တဲဝဲဒၣ်အံၤ, မ့ၢ်တထံၣ်န့ၣ်ဒုး အဖိန့ၣ်ကွၢ်ဝဲဒၣ်မိၢ်ပၢ်န့ၣ် တထံၣ်န့ၣ် တဂၤဂၤလၢတၢ်အိၣ်တၢ်ယၢၤလံ, နၤတထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး တဲဝဲဒၣ်သးဆံးတဂ့ၤ, ပှၤအကၠီန့ၣ်ဒုး မၤဘူၣ်တၢ်ဝံၤလံ, အပုၢ်ဒုး ကဘၣ်မၤဘူၣ်တၢ်လီၤ တဲဝဲဒၣ်အံၤဒုး, တမူတကိးလၢအအိၣ်ရဲၣ်န့ၣ်ဒုး ပှၤကဘၣ်လဲၤမၤဘူၣ်ထွဲပၠးသးခံ, ပှၤတထံၣ်န့ၣ်ဒုး တဲဝဲဒၣ်ပအိၣ်တၢ်ဒုး တဘၣ်ဘၣ်, နၤတဲဝဲဒၣ် ဒီးအဘၣ်ဒီးမတၤလဲၣ် တဲဝဲဒၣ်, တဲဝဲဒၣ်ပအိၣ်တၢ်ဒုးတသ့ဘၣ် တဲဝဲဒၣ်, ဘၣ်မၤဘူၣ်ဘျီဒုး ဘၣ်မၤဘူၣ်ကိးဂၤဒဲးဒီးဃုာ်ဒီးပုၢ်ဒါလီၤ, ယၤဒီး ပှၤတထံၣ်န့ၣ်ဖဲအအိၣ်န့ၣ်ဒုး မၤဘူၣ်တၢ်န့ၣ် အဘၣ်လဲၤကိးသီခါဒီးလၢပှၤတဝီတဲပၠးသးန့ၣ်, ဘၣ်လဲၤကိးဒီးသီခါဒီး တဲဝဲဒၣ်သီခါန့ၣ်ဒုး ပကဖံးန့ၢ်ဖဲအံၤဒုး ကအိၣ်ဒီးပှၤဖဲဒုးကအိၣ်, ယၤသ့ၣ်ညါလဲၣ်, သ့ၣ်ညါလဲၣ် အမိၢ်အီၤဒုး, ပှၤဟးကးကွၢ်တထံၣ်, ဒီးဟးကးဝဲပှၤဒူပူၤတဝီပူၤ, ပှၤလၢနီၢ်ဒိၣ်နီၢ်ထီရဲၣ်န့ၣ်ဒုး ပှၤဝဲကးဧၢ တဲဝဲဒၣ်, ကွၢ်လၢသုလီၤ သုမ့ၢ်ဖံးဃာ်ဖဲဒီးအိၣ်ဝဲဖဲဒီး တထံၣ်န့ၣ်ဒုး ဝဲဖံးဝဲလံ, နၤတထံၣ်န့ၣ်ဒုး ဖံးထီၣ်သီခါလံ, တထံၣ်န့ၣ်ဒုး ဖံးဝဲတပၢ်ဒုး ပှၤ မ့ၢ်တထံၣ်န့ၣ်ဒုး ပှၤလဲၤမ့ၢ်အဖိအလံၤလဲၤပှၤ ဒီဒူၣ်ဒီထၢ ပှၤလဲၤအိၣ်လၢသီခါ အိၣ်လၢသီခါဖဲ တ့ထီၣ်ဝဲဒၣ်တၢ်လီၢ်တၢ်ကျဲဆးဆးနးနး နတဲဝဲဒၣ် ဖိသ့ၣ်လံၤသ့ၣ်ဧၢ တဲဝဲဒၣ်အံၤဒုး ပတ့ထီၣ်န့ၣ်သီခါအဖၠၣ်တဖျၢၣ်မ့ၢ်ဝံၤဒုး ဒ်သိးလၢသီခါမ့ၢ်ဟဲအိၣ်ဒုး ကဂ့ၤမး ဒ်အါ ပှၤတဲအီၤဒီးတၢ်သဝီအိၣ်လၢ 400 500 ညါဒီး ဖဲနကမၤန့ၣ်ဧါဒီး ပှၤနကဲသူၣ်က့သးပှၢ်ကၠီန့ၣ် ကဲထီၣ်ဘၣ်လၢအဒိၣ်ထီလံယ့ၣ် နတဲန့ၣ် ပှၤသးပှၢ်ဒိၣ်နီၢ်မ့ၢ်အီၤဒုး အိၣ်ဂ့ၤတဂၤလီၤတဲ ပအိၣ်ဂ့ၤဝဲဒၣ်အပၢ်ဒီးအတမူတကိးန့ၣ် နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ်လီၤ နထံၣ်န့ၣ်ဒုး ဝဲအိၣ်ယံာ်ထီၣ်ထီထီၣ်ဘျီဒုး ပှၤတ့ထီၣ်ဝဲကၠီ တ့ထီၣ်ဝဲဖၠၣ် ဝံၤလၢာ်လံ နတထံၣ်ဒုး ပှၤတဲဝဲဒၣ်ကနးလံ တညါဒုး အါ ဘၣ်ကိၢ်ဘၣ်ဂီၤလီၢ်အိၣ်ဘၣ်ထံၣ်န့ၣ် ပတ့ထီၣ် ပှၤတ့ထီၣ်ဝံၤကနးလံ တထံၣ်န့ၣ်ဒုး ဒီးတမူဒီးတကိးပှၤ တ့ဒုး ပကမၤဘူၣ် မၤဘူၣ်ဆိယပုၢ်တၢ်ဝံၤ မၤဝဲမၤဘူၣ်န့ၢ်ဝဲဒၣ်အပုၢ်တၢ်တဂၤဝံၤတဂၤ တဂၤဝံၤတဂၤ တုၤလၢဝံၤဘျီဒုး ဒုးပကမၤဘူၣ်ဂ့ၤလၢ အဝဲဒၣ်လၢကၠီလၢဖၠၣ်လီၤ. တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲမၤဘူၣ်ဝဲလၢကၠီလၢဖၠၣ်လံ နတထံၣ်န့ၣ်ဒုး ပှၤတပုၢ်သီၣ်မ့ၢ်တၢ်သီၣ်ပၢ ဒီဒူၣ်ဒီထၢ နတထံၣ်န့ၣ်ဒုး ပၢ တဲဝဲဒၣ်အံၤဒုး ပမၤဘူၣ်ကါအံၤဒုး မ့မ့ၢ်ကိးမုၢ်နံၣ်ကိးမုၢ်နံၣ်ဒုး ပှၤအါယၤ နတထံၣ်န့ၣ် ဖိလံၤတဲကါအံၤ ပှၤတဲဝဲဒၣ် တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး အဝဲအိၣ်လီၤထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး အိၣ်ဒီးပသီတၢၢ်ဒီးသီခါဒုး ပကဘၣ်လဲၤလၢသီခါဖၠၣ်က့ၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး သုဝဲလဲၤလၢဖၠၣ်ဝံၤ ပှၤ တဲဝဲဒၣ်သီဘုၣ်သီခါဧၢ တဲဝဲဒၣ်လိၣ်ယဲၢ်မတၤ အါ သီခါဂီၤဒုး သုတ့ထီၣ်တၢ်ဒုး သုကဘၣ်တ့ထီၣ်ဝဲဒၣ် တၢ်လီၢ်တၢ်ကျဲလၢကၠးကၠးနးနးသ့ဧၢ ဖုသီခါအီၤတဲအီၤ ပှၤမ့ၢ်တထံၣ်န့ၣ်ဒုး ဝဲတ့ထီၣ်ဝဲဒၣ်မူမူနီၢ်နီၢ် နထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ပှၤတထံၣ်န့ၣ်ဒုး ကၠီတကးလၢန့ၣ် ပှၤလၢန့ၣ် ကၠီတကး ကၠီတကးလဲၤလဲၤလီၤ နတထံၣ်န့ၣ်ဒုး တဘၣ်သးဆံးလၢလီၢ်အိၣ်နီတလိၣ်လၢၤဘၣ်. တထံၣ်န့ၣ်ဒုး ဝဲအိၣ်လီၤ နထံၣ်န့ၣ်ဒုး ဝဲအိၣ်ဝဲလံ. တထံၣ်န့ၣ်ဒုး ပှၤအိၣ်ဒီးသီဘုၣ်သီခါကၠးနး တထံၣ်ဒုး ပှၤ မ့ၢ်လဲၤလဲၤတၢ်လၢအကျိၤကျဲလီၤ. တထံၣ်န့ၣ်ဒုး ပှၤ ဝဲဒၣ်ယံာ်ဘျီဒုး တဂၤဒီးဒိၣ်ထီၣ်တကဲး တဂၤဒီးဒိၣ်ထီၣ်တကဲးလီၤ. အိၣ်အိၣ်တၢ်န့ၣ်ဒုး အနီၢ်ဒုး တထံၣ်န့ၣ်ဒုး ဖးဒိၣ်ဖးထီကိးဂၤဒဲးလံ. ဒီပုၢ်ဝဲၢ်မိၢ်ပၢ်ဒုး သးပှၢ်ထီၣ်နၤထံၣ်ဒုး ဖိသ့ၣ်လံၤသ့ၣ်ဧၢ, အံၤဒုးသုအိၣ်ဒီးသုမံၤပှၢ်ခံန့ၣ်, ပမ့ၢ်သံဆိလၢညါဂၤဂၤန့ၣ် တဲဝဲဒၣ်က့ၤခူၣ်လီၤပှၤဖဲန့ၣ်လီၤ. ပဒီးအမိၢ်ပၢ်န့ၣ် မၢလီၤဝဲအဖိခွါလံ, နသးဝဲဒၣ်သးမ့ၢ်သံဒုးကွၢ်လၢ ပှၤတထံၣ်န့ၣ်ဝဲအိၣ်, အန့ၣ်အိၣ်ယံာ်ထီၣ်ထီထီၣ်လံ, နတဲပၠးဖိခွါန့ၣ်, အအံၤဒုးဖိခွါဧၢ, အအံၤဒုးပကဘၣ်လဲၤလၢန့ၣ်အသး ဒီးလဲၤဒီးဖုလဲၣ်, မိၢ်သ့ၣ်ပၢ်သ့ၣ် ပကဘၣ်လဲၤလၢ အဝဲဒၣ် ပတၢ်လီၢ်ပတၢ်ကျဲ အတလိၣ်လဲၤလၢၤဘၣ်. အဖိခွါတဲအီၤ မိၢ်ဧၢ, ဒီးတၢ်အီၣ်နဲဒီးဘၣ်လီၤယဲလီၤဒီး နကလဲၤဒံးဆူညါဆူညါဘျီဒုး ခီမ့ၢ်အိၣ်လၢၤက့ၤဝဲလဲၣ်နမိၢ်ဧၢ, ဒီး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲထံၣ်န့ၣ်ဒုး မၤဘူၣ်မၤဘါတၢ်ဝံၤတနံၤဘၣ်တနံၤ, တသီဘၣ်သီန့ၣ် ပှၤမၤဘူၣ်မၤဘါတၢ်ဒုး တဲဝဲဒၣ်ဝံၤလၢာ်လံ, နအံၤဒုး ပမၤဘူၣ်မၤဘါတၢ်ဒုး ပတမူပတကိးဖံအိၣ်လၢ 700 ယၤ 800 ဒုး တဲဝဲဒၣ်သးဆံးတဂ့ၤ, ဖိသ့ၣ်လံၤသ့ၣ်ဧၢ, တဲဝဲဒၣ်အံၤဒုး ပသးဒုးတဆံးနီတစဲးဘၣ်, တဲဝဲဒၣ်အံၤဒုး, ယၤဒီးတထံၣ်န့ၣ်ဒုး ပှၤ အပုၢ်အဝဲၢ်သ့ၣ်မတၤသ့ၣ်ဒုး ပှၤသူဝဲဒီပုၢ်ဝဲၢ်လွံၢ်ဂၤန့ၣ်ဒုး ကဲဒိၣ်ထီၣ်က့ၤလံ, တထံၣ်န့ၣ်ဒုး အိၣ်ဝဲ တဘၣ်ကိၢ် တဘၣ်ဂီၤလၢၤဘၣ်, ခိၣ်တိဒုးပှၤဖှီၣ်ဖိပှၤယာ်ဖိလီၤ, တပျုၤမၤ တပျုၤမၤဝဲဒီးအမိၢ်ပၢ်ဒီးသံလၢာ်, အဝဲကစၢ်ဒီး သးပှၢ်ထီၣ်လံ, အိၣ်က့ၤလၢအဖိလၢအလံၤလီၤ. လီၤတထံၣ်န့ၣ်ဒုး အိၣ်က့ၤဝဲလၢအဖိလၢအလံၤဒုး တထံၣ်န့ၣ်ဒုး အဖိဒုးအိၣ်ဝဲတဂၤလၢလီၢ် မိၢ်ပၢ်အိၣ်ဝဲလၢအလီၢ်ဒုး ဖိသ့ၣ်လံၤသ့ၣ်ဧၢ, ကတၢၢ်ဝဲဖဲတၢ်တလိၣ်လီၤ. အမိၢ်ပၢ်အိၣ်က့ၤလၢအလီၢ် ဖိလံၤအိၣ်က့ၤလၢအလူၤလီၢ်ဘျီဒုး ဝဲတဂၤဒီးအိၣ်ဃုာ်ဒီးဖိမါ ဝဲတဂၤအိၣ်ဃုာ်ဒီးမါဒုး အိၣ်ဃုာ်ဆိးဃုာ်ဖဲဒုး ထီၣ်ဖိနိလံၤကတၢၢ်ဝဲဖဲလီၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ကတၢၢ်ဝဲလံ. ဖိသ့ၣ်လံၤသ့ၣ်အိၣ်ဆူၣ်အိၣ်ချ့ကိးဒံကိးဂၤဒဲးလီၤ. တၢ်ဘျုးလီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. အိၣ်ဆူၣ်အိၣ်ချ့ကိးဂၤ တၢ်ဘျုး.